ကဲ သုခံဂၤဒ်သုကတဲကွၢ်ဝဲဒ် ပကဖးလံာ်ဖးလဲၢ်လီၤ. တီၢ်န့ၣ်လီၤမး. ဂီၤနံၤဟါနၤလၢအဂ့ၤကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ်, ပသးအိၣ်ဆၢဂ့ၤဆၢဝါလိာ်ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. ဒ်သိးလၢယတဲတ့ၢ်လံ, ခီဖျိလၢ ပထါတဘ့ၣ်န့ၣ်အိၣ်ဝဲဒၣ်ကဘျံး ပှဲၤပှဲၤအံၤအဃိန့ၣ်ဒီး ပကဖးအီၤ တဟါတကဲး တဟါတကဲး မ့ၢ်ပဖးသ့ၣ်နီၣ်ထီၣ်လိာ်က့ၤသး, ပဖးဒုးနၢ်ဟူလိာ်က့ၤသး တမ့ၢ်ပပှၤထါထါလၢအအိၣ်သ့ၣ်တဖၣ် ဒ်သိးလၢ ပှၤလၢခံတစိၤ, ပှၤလၢပစိၤသ့ၣ်တဖၣ်, မ့ၢ်ပှၤလၢညါတစိၤဒီး အဝဲကနၣ်ဃီထံကီၢ်နၢ်ပၢၢ်ဝဲအခီပညီန့ၣ်လီၤ. မ့မ့ၢ်ဝဲပှၤဒ်ပဖးနာ်က့ ပတနၢ်ပၢၢ်အခီပညီခဲလၢာ်ဘၣ်. နာ်သက့အီၤန့ၣ်ဒီး ပကမၤလိပသး, ပကမၤလိပသးဒီး လၢခံဒီးပကဃုက့ၤပှၤလၢအဖးဝဲအခီပညီဘၣ်သ့ၣ်တဖၣ် ကတဲပၠးန့ၢ်ပှၤ, မဟါန့ၣ်ဒီးပဖးဝဲဒၣ် ထါန့ၣ်တုၤဝဲဒၣ်လၢ တုၤမဟါဖဲလီၤလီၤသရၣ် ကနၣ်ဝံၤလံဒီး ပဖးတုၤလၢ တ့ထီၣ်မ့ၢ်ဝံၤ ကွီၢ်ထီၣ်ဒီး ဘၣ်သံနၢၤအလီၢ်လၢပျၢၤ, ထူဒိၣ်အခီၣ်မ့ၢ်ဘီ, ယွၤမိၢ်ဒိၣ်အခီၣ်မ့ၢ်ဘီ, ယီၢ်ထီၣ်လၢအလီၢ်အိၣ်ထီ, ယီၢ်လီၤလၢအလီၢ်အိၣ်ထီ, ယီၢ်ထီၣ်မုၢ်မူခိၣ်လီၤဂီၤ, တၢၣ်ကွဲးဃုဖးလၢတလီၢ်, မူခိၣ်ဒိၣ်တလ့စီဖိ, ဟီၣ်ခိၣ်ဒိၣ်တလ့စီဖိ, ထိၣ်လၢဂ့ၢ်သူထိၣ် ကဲ မဟါန့ၣ်ဒီးပဖးဝဲဒၣ်တုၤလၢ 18, တုၤဝဲဒၣ်လၢ ယွၤကျိာ်ဆီဖါ နွံတိၢ်ဘိ ဒ်တဖျၢၣ်ဖးယဲၢ်ကထိ, အဝဲန့ၣ်သုနၢ်ပၢၢ်အခီပညီ ဘၣ်သုတနၢ်ပၢၢ်ဘၣ်, ယၤနာ်က့တနၢ်ပၢၢ်ခဲလၢာ်ဘၣ်. အဃိန့ၣ်န့ၣ် တဟါညါအံၤ ပကလဲၤပကဆဲးဖးဝဲဒၣ် ထါထူထါယွၤ တစဲးဖိ ဒီးပကဖးဝဲဒၣ်ထါလၢ ထါပမှံၤပပှၢ်မ့ၢ်ဂ့ၤ, ထါသိၣ်ဖိသိၣ်လံၤမ့ၢ်ဂ့ၤ, ပကဖးတခါကဲးတခါကဲး ဒီးပကမၤနီၣ်န့ၣ်လီၤ. အဃိဒီးတချုးလၢပလဲၤလၢ တၢ်ဖးနၢ်ဟူလိာ်သးလၢလုၢ်ဖိထါဖိသနၢၣ်ဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ထံလၢာ်မ့ၢ်သဲးကပူၤလ့, ယွၤဆိၣ်ကဲထံကၣ်ညၣ်စ့, မူခိၣ်ယွၤဆဲးထီၣ်လၢတြါ, ဟီၣ်ခိၣ်လီၤဘီဒံးယၤလၢ်, ထူထူစံးလၢပျီမူထံး, ပျီမူထံး, ယွၤလိာ်ပှဲၤလၢပျီမူထံး, ပတီၢ်လ့ၣ်ထူလ့ၣ်စ့ရံ, ပတီၢ်လ့ၣ်စ့လ့ၣ်စ့ရံ, လ့ၣ်ထူရံ, တၢ်မျၢ်ကျဲးကျီဒီးထးသံ, တ့ၢ်မ့ၢ်ဘၣ်ပလီၢ်လၢခံ, လၢမုၢ်အဒ့ဒိၣ်လီၤဘျး, လၢကီးအဒ့ဒိၣ်လီၤဘျး, ထူကုၢ်မုၢ်လၢအယွဲၢ်ဂၤ, ယွၤမၤဝဲလၢအယွဲၢ်ဂၤ, လဲၤဒီးလံာ်ထူဂ့ၤမီသး, လဲၤဒီးလံာ်စ့ဂ့ၤမီသး, လံာ်ကွဲၤကွီၤယွၤပှီၢ်ကဒါ, ဆူညါကံၣ်ဆံးမုၢ်ဒီးဖး, သ့ၣ်သံယွၤပျိာ်တၢ်ဃီဒ့, သ့ၣ်သံသ့ၣ်ဒိးစၢ်ထီၣ်က့ၤ, ယွၤလဲၤတခွဲပီၣ်လဲၣ်ပူၤ, ညၣ်ဝါအဃံဂ့ၤပီၢ်ကူ, ယွၤကၣ်ညၣ်ဝါကၣ်သ့ၣ်ဒ့, ညၣ်ဝါစံၣ်ဆူပှီၢ်ပှီၢ်လ့, ယွၤမိၢ်ပိာ်ပျံၤလၢခိၣ်သူ, စၢပိာ်ရူးစၢပနၢ်ရူး, လၢမုၢ်ကၣ်ယွၤထိၣ်ထီၣ်မူ, စၢဃာ်ထိၣ်ဖးလၢခိၣ်သူ, ထိၣ်ဖးန့ၣ် ပှၤကၠီလၢခိၣ်သူန့ၣ် ဆိကမိၣ်လီၤပှၤ, ထူသံကနံၤထီၣ်မူထံး, ယွၤသံကနံၤထီၣ်မူထံး, ကနံၤတူၢ်ဂီၤအမဲာ်ခံ, ကနံၤတူၢ်ဟါအမဲာ်ခံ, ကိးနီၢ်မ့ၢ်ဒီးခုၣ်နီၣ်ထံ, လဲၤတၢ်ဒီးဃဲဒီးကလံၤ, ထူစံၣ်ကျံၤလၢပျီမုၢ်ထံ, ယွၤအူမီလၢပျီမူထံ, လ့ၣ်ထူပတီၢ်လ့ၣ်စ့ရံ, လ့ၣ်စ့ပတီၢ်လ့ၣ်ထူရံ, လၢမုၢ်ကၢ်လီၤဆှၣ်မူထံ, တၢ်ဂ့ၤဘုကွဲမ့ၢ်အအံၤ, သ့ၣ်ခိၣ်ဒီးထူလိၣ်ထီၣ်ဃုာ်, ဖီခိၣ်ဒီးယွၤလိၣ်ထီၣ်ဃုာ်, အစုညါသးဂၤသံၣ်ဘုၣ်, အခီၣ်ညါသးဂၤသံၣ်ဘုၣ်, ယွၤမိၢ်မၤလဲဒီးဆံးဂုာ်, မၢထံလ့ၣ်ဘဲကပီၤထုး, ထူဟးထီၣ်လၢလၢၢ်မုၢ်ပူၤ, ယွၤဟးထီၣ်လၢလၢၢ်မုၢ်ပူၤ, အစုဒုၣ်ထဲညၣ်တဖု, အခီၣ်ဒုၣ်ထဲညၣ်တဖု, ဝံၤကစၢၢ်ကစၢၢ်ကၤတူာ်, ဝံၤကလိကလိကၤတူာ်, ဝံၤတဃာ်သီသံးအဖု 1007 နံၣ်ဟီၣ်ခိၣ်ဟူ, မူခိၣ်ဒိၣ်ဖးလဲၢ်ဖးထီ, ဟီၣ်ခိၣ်ဒိၣ်ဖးလဲၢ်ဖးထီ, တၢ်ဒိၣ်မုၢ်မုၢ်လဲၤကကၤဆီ, တၢ်ဒိၣ်လါလါလဲၤကၤဆီ, တၢ်အၢၣ်စံးသးတကၤဆီ, လဲၤတၢ်ဒီးဃဲဒီးပစီ, အဝဲသုဘၣ်ပလီၢ်သးနီၤ. တၢ်ယံၤမူထံယံၤမူထံ, ကစၢၢ်မူထံစၢၢ်မူထံ, တၢ်ဒိၣ်မုၢ်လဲၤဝီၤဝီၤဝံၤ, တၢ်ဒိၣ်လဲၤလါဝီၤဝီၤဝံၤ, ကိၢ်နီၣ်မ့ၢ်ဒီးခုၣ်နီၣ်ထံ, လဲၤတၢ်ဒီးဃဲဒီးကလံၤ, မူခိၣ်ဒိၣ်သူအထူၣ်ကိၢ်, ဟီၣ်ခိၣ်ဒိၣ်သူအထူၣ်ကိၢ်, လီၤဆဲးနံၣ်လၢဃိာ်အကျိ, လီၤဆဲးနၢၣ်လၢကိၢ်အကျိ, ပာ်ဃုာ်ဆီဖါနွံတိၢ်ဘိ, ဒ်တဖျၢၣ်ဖး, ဒ်တဖျၢၣ်ဖး 5000, အူလီၤမ့ၢ်သဲးကဖူးလ့, ယွၤတခွဲးထံညၣ်ကးစ့, အူလီၤမ့ၢ်သဲးကဖူးမူ, ယွၤတခွဲးထံကးညၣ်ထူ, ထံဖံးခိၣ်ယွၤမိၢ်လိာ်ကွဲ, ပယိၤမ့ၢ်ယွၤအနီၢ်ဆဲး, ထံဖံးခိၣ်ယွၤမိၢ်လဲဟး, ပယိၤမ့ၢ်ယွၤအနီၢ်ခး, ယူာ်ထီၣ်ကွၢ်, ယူာ်ထီၣ်ကွၢ်ပတီၢ်ထီၣ်လ့, သမူလၢၢ်ယူၤန့ၢ်ခ့ဘှ့, ကတီၤအီၣ်ယူၤန့ၢ်ဘီဘိ, ဆီၣ်လီၤလၢမူကပိာ်လိၤ, တၢ်မုာ်လၢယွၤအိၣ်ယွၤဆိး, ချၢၣ်နွံထူၣ်ထံယွၤကပိာ်, တၢ်မုာ်လၢယွၤအိၣ်တပၤ, ချၢၣ်နွံထူၣ်ထံယွၤဝးဝး, ထူလိၣ်ထီၣ်လၢလၢၢ်မုၢ်ပူၤ, ယွၤလိၣ်ထီၣ်လၢလၢၢ်မုၢ်ပူၤ, အစုမုာ်ထဲညၣ်တဖု, အခီၣ်မုာ်ထဲညၣ်တဖု, စိာ်ကစၢၢ်မၤလံာ်မၤလူၤ, စိာ်ကလိမၤလံာ်မၤလူၤ, ဆီလီၤလၢမူအကလူး, ဆီလီၤလၢမူ, ဆီလီၤလၢမူအတလူၤ, ဟီၣ်ခိၣ်စၢ်ထံယွၤတတြူၢ်, တတြူၢ်အီၤ, ဟီၣ်ခိၣ်စၢ်ထံယွၤတတြူၢ်, တၢ်အုအုလၢဟီၣ်ခိၣ်လာ်, တၢ်အဲၣ်အဲၣ်လၢဟီၣ်ခိၣ်လာ်, အုအုမ့ၢ်ထူဃာ်သး, အဲၣ်အဲၣ်မ့ၢ်ယွၤဃာ်သး, မုၢ်မ့ၢ်ပှိၤပှီၢ်လါတဖၣ်, လါမ့ၢ်ပှိၤပှီၢ်မုၢ်တဖၣ်, ပှၤဖးမ့ၢ်သ့တဂၤဂၤ, ပှၤပိာ်နီၢ်ထူစၢၢ်နီၢ်ယွၤ, ထူဟးထီၣ်လၢလၢၢ်မုၢ်ပူၤ, ယွၤဟးထီၣ်လၢလၢၢ်မုၢ်ပူၤ, အစုမ့ၢ်ပီတြံပီတြူ, အခီၣ်မ့ၢ်ပီတြံပီတြူ, စီၤပၤယူၢ်လီၤနီၢ်ဖျ့ထူ, ကသံၣ်မိၢ်မၤဖျဲၣ်မၤဖျူ ထူခီထီၣ်သုးလၢကးက့ၤ, ယွၤခီထီၣ်သုးလၢကးက့ၤ, ခီထီၣ်သုးကျဲမုၢ်လီၤစ့, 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 ခီထီၣ်သုးကျဲတိၤလီၤစ့, လီၤဒုးသုးလၢပှိၢ်ပှီၢ်လံ, ဘီဘိကျိ, ဘီဘိကျိထူပှာ်သးစ့ ဒ့ၣ်ဒိၣ်ဟဲထီၣ်တက့ၢ်ကျီ, ညၣ်ဒိၣ်ဟဲထီၣ်တက့ၢ်ကျီ, ယီၢ်လီၤလၢၢ်ဒီးလၢၢ်က့ၢ်လီၤ, ယီၢ်လီၤလ့ဒီးလ့က့ၢ်လီၤ. မ့ၢ်ခိၣ်ဟၢၣ်လီၤလၢကဆီ, ကဆီမံၤညီမ့ၢ်မံကီ, ကဆီမံၤ, ကဆီမံၤညီမ့ၢ်မံကီ, အလၢဖးထါရၢနီၤ, မ့ၢ်ခိၣ်ဟၢၣ်လီၤလၢကဆီ, ကဆီမံၤညီမ့ၢ်မံကီ အဝဲန့ၣ်ပှၤလၢနၢ်ပၢၢ်ဘၣ်ခီပညီသ့ၣ်တဖၣ်ဒ်ဒီး ပကတဲယံာ်လၢခံ, အဝဲဘၣ်ဃးဒီးထါထူထါယွၤ, ဒီးပကလဲၤဝဲဒၣ်လၢ ပကက့ၤကဒါအံၤနီၤ, ယစံးဘျုးဘၣ်က့ၤ မဟါခိၣ်နၢ်မိၢ်ပၢ်သရၣ်သမူ သူၣ်က့သးပှၢ်လၢဟဲ တဲပၠးန့ၢ်က့ၤယၤထါလၢယဖးမးန့ၣ် ခီပညီန့ၣ် အိၣ်ခံဂၤသၢဂၤ, တနီၤနီၤန့ၣ် ဟဲတဲကျၢယၤယဖီၣ်တချုးနီၤဆူဒံးဘၣ်, အဃိဒီးဃ့ဝံသးစူၤပှၤလၢဆဲးကျၢယၤဒီးယဖီၣ်တချုးဒံးသ့ၣ်တဖၣ် ထါသ့ၣ်တဖၣ်အံၤန့ၣ်ဒီးအဝဲ မ့ၢ်ဒၣ်ထါထူထါယွၤ ဒီးအဃိန့ၣ်ဒီးပအဲၣ်ဒိးလၢပဖိပလံၤ မ့ၢ်ပှၤလၢခံတစိၤတဖၣ် ကနၣ်ဘၣ်က့ၤဝဲ, ဒီး ပမ့ၢ်ပထါမ့ၢ်လီၤမူလီၤမၢ်ဝံၤန့ၣ်န့ၣ် ပပှၤကညီအံၤဒီး လၢပကန့ၢ်က့ၤပကီၢ်သူလ့ၤအဂီၢ်ဒီး မ့ၢ်တၢ်ကီတၢ်ခဲဒိၣ်မးန့ၣ်လီၤ. တုၤဒၣ်လဲာ်တၢ်မုၢ်လၢ်န့ၣ်က့ၤအိၣ်တသ့လၢၤဘၣ်န့ၣ် ပစံးဝဲဒၣ်ဘူးစံးဝဲဒၣ်သ့န့ၣ်လီၤ. အဝဲမ့ၢ်ပှၤကညီအကျိာ်တကျိာ်လၢ ဖဲလၢဒုၣ်ဒါပှၤယီၤတလၢၤပၢဆူၣ်ပၢစိးတၢ်စိးမ့ၢ်ဂ့ၤ, ဖဲလၢတၢ်မၤသံမၤဝီပှၤကညီဖိအဆၢကတီၢ်န့ၣ်ဒီး ပှၤကညီဖိဘၣ်ကတိၤတၢ်လၢကျိာ်တခါအံၤ အဃိန့ၣ်ဒီးဒုၣ်ဒါသ့ၣ်တဖၣ်န့ၣ် အီပီလီၤ ကနၣ်တသ့လၢၤဘၣ်. အဃိန့ၣ်ဒီး အဝဲအံၤမ့ၢ်တၢ်တခါလၢပကြၢးဘၣ်မၤလိက့ၤ မၤသီၣ်မၤသဲထီၣ်က့ၤဒီး မၤမူမၤဂဲၤထီၣ်က့ၤအီၤန့ၣ်လီၤ. ပကတီၤလီၤကီၢ်သူလ့ၤလံ, ပသူၣ်ထီၣ် KTL လံလံ, ပကဘၣ်က့ၤသူၣ်ထီၣ်စ့ၢ်ကီး ပပှၤကညီအထူအထံး အလံာ်အလဲၢ် အစိအကမီၤလၢအအိၣ်တ့ၢ်သ့ၣ်တဖၣ်အံၤ အဝဲန့ၣ်တၢ်လၢ အဒၣ်မ့ၢ်ဒၣ်ယတၢ်ဂ့ၢ်မိၢ်ပှၢ်လၢယဖးပၠးန့ၢ်ဝဲဒၣ် ဒုၣ်ဖိထါဖိန့ၣ်လီၤ. ပဖိသၣ်ခဲအံၤဒုး ပှၤဖိသၣ်ခဲအံၤ ပှၤသးစၢ်ခဲအံၤသ့ၣ်တဖၣ်ဒုး အဝဲန့ၣ်လဲၤမၤန့ၢ်အီၤလုၢ်ဖိထါဖိဒုး အဝဲ အတၢ်စံးတပျ့ၤလၢၤဘၣ်, ကနၣ်တမုာ်လၢၤဘၣ်. နာ်သက့န့ၣ်ဒီး ပကဘၣ်သိၣ်ဖိသိၣ်လံၤလၢလုၢ်လၢထါန့ၣ်လီၤ. တၢ်ကတိၤလၢလုၢ်လၢထါန့ၣ်ဒီး ပှၤဂၤနၢ်ပၢၢ်တသ့ဘၣ်, သ့ဒၣ်ပဝဲဖံးဖိဃီဖိ လၢပသိၣ်လိာ်သီလိာ်ပသးန့ၣ်လီၤ. ပကလဲၤဝဲဒၣ်ဆူ အဝဲဒၣ် ထါ, မဟါန့ၣ် ပဖးဒၣ်ထါမှံထါပှၢ်, ထါထူထါယွၤ, ပဖးဒၣ်ထါထူထါယွၤ, ထါမှံထါပှၢ်ဒ်ပဖးဒံးဘၣ်, ထါအီၣ်မူး, ထါထီၣ်ပှၢ်လီၤဖးန့ၣ် ပဖးမဟါတစဲးဖိ, တဟါညါအံၤဒီး ပကဖးဝဲဒၣ်လၢ ထါပျုၢ်ထါစှၢၤ, လၢထါပျုၢ်ထါစှၢၤန့ၣ် မၤသးဒ်လဲၣ်, ပကဖးစၢ်ကွၢ်တစဲးနီၤ, ထါပျုၢ်ထါစှၢၤ ပကဖးဒုးနၢ်ဟူလိာ်သးတစဲးဖိ, ဝဲဒၣ်လၢကဘျံးပၤ 52 ထါဒီးအိၣ်ဒီးထါပျုၢ်ထါစှၢၤဒံး, အဃိန့ၣ်ဒီး ပကဖးဒုးသ့ၣ်ညါလိာ်သးတစဲးဖိ, ထါပျုၢ်ထါစှၢၤ, မ့ၢ်ထါလၢတၢ်အုၣ်အီၣ်ဖဲတၢ်သံတၢ်ပှၢ်အခါ ဒ်ပစံးတၢ်အသိး, ဖဲတၢ်ဟူပှၤသံအခါမ့ၢ်ဂ့ၤ, ဖဲတၢ်ဟူထီၣ်က့ၤပှၤဃံအခါမ့ၢ်ဂ့ၤန့ၣ်လီၤ. ထါတကလုာ်အံၤ ပိာ်မုၣ်ပိာ်ခွါလီၤဆီဒၣ်တၢ် မုၣ်ကနီၤဖိသၣ်ခွါ အုၣ်ဝဲဒၣ်လီၤ. ဘၣ်တၢ်နီၤဖးလီၤအီၤအကလုာ်ကလုာ်စ့ၢ်ကီးန့ၣ်လီၤ. တၢ်လၢပှၤမ့ၢ်သံန့ၣ်န့ၣ်, ပှၤသံန့ၣ်ဒီး ပှၤတနီၤ အစိာ်နမၤန့ၣ်, တနီၤနီၤအစိာ်နမၤတန့ၢ်ဘၣ်. တၢ်ဆှၢက့ၤအခိၣ်ဆူၣ်, တၢ်ဆှၢက့ၤအဃံအကွဲသ့ၣ်တဖၣ်, အထၢၣ်အမိၢ်သ့ၣ်တဖၣ်. အဃိန့ၣ်ဒီး အဝဲအံၤန့ၣ်န့ၣ် ဘၣ်တၢ်မၤအီၤလၢမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ်လီၤ. အဃိန့ၣ်ဒီး ယသ့ၣ်နီၣ်ဘၣ်လၢယဖိသၣ်ခါန့ၣ်ဒီး သုးခိၣ်တဂၤသံဒီးယလဲၤ, ပှၤဟူလိာ်ပှၤသး တၢ်မိၣ်လဲၤ ဖဲန့ၣ်အခါယနီၢ်ဆံးဒံး, ပှၤမုၣ်ကနီၤဖိသၣ်ခွါလဲၤမၤန့ၣ် အလၢ်လၢ်တၢ်မိၣ်လဲၤတွဲသးဒီးမုၣ်ကနီၤန့ၣ် အိၣ်တသ့လီၤဘၣ်လီၤ. နာ်က့ဒီးမၤထါတဘၣ်ဘၣ်ဒီးဖိသၣ်ဒီး တၢ်နဖိသၣ်ဝဲန့ၣ်ကွၢ်ဂ့ၤလၢမုၣ်ကနီၤဖးဒိၣ်န့ၣ် အကဲသး, အဃိဒီးမုၣ်ကနီၤလဲၤမၤထါန့ၣ် အလၢ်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  သူၣ်ကိၢ်ကွံသးကိၢ်ကွံရၤဒိၣ်မး, နာ်က့ဒီးတဘျီညါဒ်ဘၣ်စၢ်လီၤမၤလိထါလီၤ. မ့ၢ်က့ၤလၢပှၤသုးခိၣ်ဒီး မ့ၢ်ပျၢ်ထါဒီးမုၣ်ကနီၤဒီးဘၣ်ယါတဘဲအံၤလီၤ. ကဲ, ပကလဲၤဆူ ထါသွ့, ထါသွ့ဟီန့ၣ် ဒ်ဆိကမိၣ်သွ့ဒ်ပှၤဘျၢၣ်တၢ်လီၤ. ထါသွ့, ထါတကလုာ်အံၤ ပှၤအုၣ်အီၤဖဲပိာ်ခွါလီၢ်, ပှၤအုၣ်အီၤထဲ မ့ၢ်ထဲပိာ်ခွါလီၤ. ထါသွ့, ထါသွ့န့ၣ် ပှၤပိာ်မုၣ်တမၤဝဲဘၣ်, နာ်က့မၤသးဒ်လဲၣ်ဒီး ပကနၣ်ဆူညါ, ပှၤတဂၤသံတဘျီဃီ တၢ်ပာ်ထီၣ်အီၤလၢ တဆိလီၢ်ဝံၤ ထါအံၤဘၣ်တၢ်အုၣ်အီၤလီၤ. တဆိလီၢ်ဒီး ဘၣ်စးဒံးပှၤသးပှၢ်ဒံး, မ့ၢ်တၢ်မၤသယုၢ်ထွဲပှၤသံတဂၤန့ၣ်အခံဒီး ကွဲက့ၤအီၤလၢအကဟဲက့ၤကဒါက့ၤအဂီၢ်လီၤ. လၢပျၢၤပှၤနာ်ဝဲလၢပှၤသွ့ထါတဖၣ် သွ့ဝဲမ့ၢ်တကၢၢ်မးနီတဖျၢၣ်ဘၣ်ဒီး ပှၤသံတဂၤန့ၣ် ဂဲၤဆၢထၢၣ်သမူထီၣ်က့ၤလီၤ. ထါတကလုာ်အံၤ လီၤဆီဒၣ်ထါအဂၤ လီၤဆီဒီးထါအဂၤမ့ၢ်လၢ တကျိၤတကျိၤအိၣ်ထဲယဲၢ်ဖျၢၣ်, ဖဲထါအဂၤတဖၣ် တကျိၤတကျိၤအိၣ်ဝဲနွံဖျၢၣ်န့ၣ်လီၤ. ထါပျုၢ်ထါစှၢၤ ထါတဂၤပှၤကူပှၤကညီဒီး အကလီၤဆီကဲတကဲး, အဝဲဒၣ်အိၣ်ထါဝဲဒၣ်အံၤ အိၣ်ဝဲဒၣ်ယဲၢ်ဖျၢၣ်လီၤ. အခီပညီဒီးထါဝဲန့ၣ်န့ၣ် လၢပျၢၤလၢကစၢၢ်န့ၣ်န့ၣ် လၢပဖုန့ၣ် အဝဲ လၢယဖုဖးဒိၣ်န့ၣ် ယနၢ်ဟူန့ၣ် အဝဲမၤန့ၢ်ဒံး, ပှၤသံ မ့ၢ်တယံာ် ပှၤသံဖဲ 1 နၣ်ရံၣ် 2 နၣ်ရံၣ် တနံၤဖိ တမုၢ်ထူၣ်ဖိန့ၣ်ဒီး ပပျၢ်ဝဲဒၣ်ထါတခါအံၤန့ၣ် တဲဝဲ အတၢ်ဟဲက့ၤကသါထီၣ်ဂ့ၤ ဟဲက့ၤဟူးထီၣ်ဂ့ၤန့ၣ်အိၣ်, အဃိန့ၣ်ဒီး ပကဖးစၢ်ကွၢ် ဖှံမ့ၢ်ပိာ်သဲဝါ, ပှၤတခါတလိၣ်ထးခိၣ်နီတစဲးဒီး ထါတအိၣ်ယဲၢ်ဖျၢၣ်လီၤ. ဖှံမ့ၢ်ပိာ်သဲဝါ, အီၣ်ပျုၤက့ၤလၢညါ, ဖှံမ့ၢ်ပိာ်သဲဝ့ၤ, အီၣ်ပျုၤလၢကက့ၤ, တအဲၣ်အသးသံ, တၢ်မၤဃၣ်မၤသံ, တအဲၣ်အသးလဲၤ, တၢ်မၤဃၣ်မၤလဲၤ, လီၤမၢ်ပှၤပုၢ်ဒ့, ကသုၣ်ဃီနါစ့ၣ်, လီၤမၢ်ပှၤဒုၣ်ဒါ, ပုၢ်ဒါ, တမ့ၢ်ဒုၣ်ဒါ, လီၤမၢ်ပှၤပုၢ်ဒါ, ကသုၣ်ဃီတိၢ်နါ, လူၤတိၢ်လၢဝၣ်သံ, ပျုၤသံဟါမၢ်, ပျုၤသံဟါမၢ်မံၤ, လူၤတိၢ်လၢဝၣ်ဝါ, ပျုၤသံဟါမၢ်ပှၢ်, ဂုၢ်မ့ၢ်စွါတူၢ်ကျဲ, ပှၤတဒုးပှၤလဲၤ, ဂုၢ်မ့ၢ်စွါတူၢ်ဃီ, ပှၤတဒုးပှၤလီၤ. ဂုၢ်သီဧိၤဘျ့, ဂုၢ်သီဧိၤဘျ့ဘျိ, ပဲာ်သံအုၣ်လီၤပှီၤ, ဂုၢ်သီဧိၤဘျ့ဘျီ, ပဲာ်သံအုၣ်လီၤဖျိ, လီၤဖျိ, လံာ်မိၢ်ဒိၣ်တၢတုၤ, လီၤစိာ်ဆီဒီးသုး, လံာ်မိၢ်ဒိၣ်တၢၢ်ပှီၤ, လီၤစိာ်ဆီမိၢ်ဘီ, ဆီဖိပံဆံဆံ, မိၢ်ပှၢ်လံာ်အီၣ်သံ, ဆီဖိပံဆှီဆှီ, မိၢ်ပှၢ်လံာ်အီၣ်အီ, ဆီမိၢ်ဘီ 30, ဒံၣ်တတိာ်မုၢ်နံၤ, ဆီမိၢ်ဘီသၢယၤ, ဒံၣ်တတိာ်မုၢ်နၤ, ထိဆံးအမဲာ်တူာ်, အ့ၣ်စိၣ်ဆီမိၢ်သူ, ထိဆံးအမဲာ်ထီ, အ့ၣ်စိၣ်ဆီမိၢ်ဘီ, တၢ်မုၢ်ဃၢ်သူတၢ, စံၣ်လီၤလၢဒၢးချၢ, တၢ်မုၢ်ဃၢ်သူလါ, စံၣ်လီၤလၢဒၢးလၣ်, တၢ်မုၢ်ဃၢ်ဃီတီၤ, သးစၢ်ဆဲးလၢဘီ, တၢ်မုၢ်ဃၢ်သူလါ, သးစၢ်ကျီလၢနၤ, ဃၣ်ဃီတိၤဃီနၤ, ဘၣ်မံပှၢ်လီၤစၢ်, ဃၣ်ကျဲနၤကျဲစၢၤ, ဘၣ်မံလီၤလၢပျၢၤ. ကျီန့ၢ်ဝးတဘိ, ကျီန့ၢ်ဝးတဘိဒီးဘၣ်ဘၣ်လၢယိၤပျုၤလီၤ. ယၢၤဘျီၣ်ယၢၤဒီစိၤ, ကျီန့ၢ်ဝးတကျီ, ယၢၤဟံၣ်ယၢၤဒီဃီ, ခီဖျိကျီဝးတဘိန့ၣ်ဒီး ကဲထီၣ်ဟံၣ်ဒီဖျၢၣ်ဒီဃီယါန့ၣ်မး, ဘျီၣ်ဒိၣ်လီၤတကျီ, ယုၢ်ဒၢဂဲၤကၢ်လီၤ, ဘျီၣ်ဒိၣ်လီၤတယုၢ်, ယုၢ်ဒၢဂဲၤကၢ်တူာ်, ယိးသ့ၣ်မုၢ်သၢဘိ, ဖးကပူၤလီၤဖျိ, ယိးသ့ၣ်မုၢ်သၢကျီ, ဖးကပူၤလီၤပှီၢ်, မိၢ်လုၢ်အဖိမုၣ်, စံးမ့ၢ်အဆုဘု, မိၢ်လုၢ်အဖိခွါ, စံးမ့ၢ်အမၤကၢ်, ထုဆၢၣ်လၢကမၤ, ဆုဘုအဲၣ်အဝါ, ထုကျံၣ်လၢထၢနၢ, ဆုဘုအဲၣ်အဃၢ, သံၣ်တိာ်ကျိာ်ဆုဘု, ဆှ့ၣ်ခီၣ်ပှီၢ်ပစု, သံၣ်တိာ်ကျိာ်ဖီမ့ၢ်, ဆှ့ၣ်ခီၣ်ပှီၢ်ပဆ့, ဆှ့ၣ်ပခီၣ်သဲတြီၤလီၤတလ့ၢ်ဖဲဘီ, ဆှ့ၣ်ပခီၣ်သဲတရ့ၣ်ဖဲဘီလီၤတလ့ၢ်. အဝဲထါပျုၤထါဆှၢဒီးတခါအိၣ်ဒုးရၤဒီး ပကဖးဘၣ်က့ၤလီၤပှဲၤလီၤ. အဃိန့ၣ်ဒီး ခဲကနံၣ်ပတဲဒၣ်န့ၣ်ဝဲဒၣ်ပှဲၤမ့ၢ်နံၤလဲၣ်ဒီး ပကကွၢ်ဘျီန့ၣ် အဆၢကတီၢ်ဒုး ပနဲဖိဒံးညါ အိၣ်ဒီဒူၣ်ဒီထၢဒံး. အဃိန့ၣ်န့ၣ် ပအဲၣ်ဒိးတဲဒ်န့ၣ်လီၤ. မ့ၢ်ဝဲလဲၣ် ယတၢ်တခါယကမၣ်ဒီး ယ record တခါကမၣ်ဝဲလဲၣ်. အိၣ်ဒီနၣ်ရံၣ်ဒ်မ့ၢ်ဝဲလဲၣ်. တနၣ်ရံၣ်ဒ်တအိၣ်ဒံးဘၣ်သု. ကဲ တဟါညါဒ်ပကဖးအီၤစၢၤပှဲၤလီၤ ပကွၢ်လီၤ ယတၢ်ဆၢကတီၢ်မ့ၢ်ကမၣ်ဟးသ့ၣ်ညါဘၣ်. အိၣ်ညီဒီနၣ်ရံၣ်ဒ် ယဆိကမိၣ်တမ့ၢ်ဘၣ်န့ၣ် ဖးထါခံဖျၢၣ်ဒ်လီၤ. အဃိန့ၣ်ဒီး ခီဖျိယတၢ်ဆၢကတီၢ်န့ၣ် လဲၤသးဒ်လဲၣ် ယတသ့ၣ်ညါဘၣ်. အဃိဒီးယ မ့ၢ်မ့ၢ်ကလၢအီၤ စးထီၣ်လၢယ record န့ၣ်ဒီး ယတ ယအိးထီၣ်ဒီးယတ record ဘၣ်န့ၣ် ကဘၣ်ဖးယံာ်ယၤသ့ၣ်ဆိကမိၣ်သး. အဃိန့ၣ်န့ၣ် ပထါဒ်ပမၤဝဲဒၣ် ထါပျုၤထါဆှၢတစဲးဖိ ဒီးထါထူထါယွၤ, ထါဒ်အိၣ်ဝဲဒၣ်ဖဲအံၤ အိၣ်ဝဲဒၣ်ဘျုးကလုာ်. အဃိဒီးအီၤခဲအံၤဟီဒ်ယအဲၣ်ဒိးမၤဒ်အံၤ, ယအဲၣ်ဒိးပာ်လီၤဝဲဒၣ်ထါခိၣ်တီဒီး သုဝဲသ့ၣ်ပှၤလၢကနၣ်ထါမုၢ်သ့ၣ်တဖၣ်န့ၣ်ဒီး ဟဲကွဲးလီၤထါဖဲလဲၣ်တခါလၢယအဲၣ်ဒိး သုအဲၣ်ဒိးနၢ်ဟူလဲၣ်. ဘျီန့ၣ် ယကကွၢ်လီၤဒီးထါလၢပှၤ comment အါကတၢၢ်လၢအဲၣ်ဒိးနၢ်ဟူန့ၣ်ဒီး ယကဖးဝဲဒၣ်ထါဝဲန့ၣ်လီၤ. ထါန့ၣ်ဒီးတၢန့ၣ်ဒီးထါထူထါယွၤ ထါထူထါယွၤန့ၣ်အိၣ်အါအါဂီၢ်ဂီၢ်လီၤ. ခံ, ထါမှံထါပှၢ်, သၢ, ထါအီၣ်မူး, ထါထီၣ်ပှၢ်လီၤဖး, လွံၢ်, ထါပျုၤထါဆှၢ, ယဲၢ်, ထါထီရီၤ, ဃု, ပှၤကညီကူၣ်သ့သးပှၢ်အတၢ်ကတိၤဒိကတိၤတဲာ်တနီၤ, နွံ, ပှၤကညီသးပှၢ်ကတိၤသိၣ်တၢ်, ပှၤသးပှၢ်လၢပျၢၤတၢ်ကတိၤသိၣ်ဖိသိၣ်လံၤန့ၣ် တဲတၢ်မနုၤလဲၣ်. ဃိး, ပှၤကညီသဲစးကတိၤပာ်တီပာ်လိၤအသး, ပှၤကညီသဲစးတၢ်, ပှၤကညီလၢပျၢၤန့ၣ်ဒီး အဝဲတသူဝဲဒၣ် အတသူဝဲဒၣ်ပှၤကညီကဲပီၢ်ရီဘၣ်. အမၤဒၣ်တၢ်တီတၢ်လိၤန့ၣ်ကဲပီၢ်ရီ, ကဲဝဲဒၣ်စံၣ်ညီၣ်ကွီၢ်. အဃိန့ၣ်ဒီး အဝဲအံၤ လွံၢ်, အဝဲဒၣ် ခွံ, ပှၤကညီသဲစး, ပှၤကညီတၢ်သိၣ်တၢ်သီတၢ်ဘျၢသ့ၣ်တဖၣ် ပှၤလၢပျၢၤသ့ၣ်တဖၣ်, 10, တၢ်ကတိၤလၢထါတဖၣ်အံၤအပူၤ တနီၤအခီပညီ, ဝံၤဒီး ထါလၢယတဲလီၤ, ထါလၢအခိၣ်တီယပာ်လီၤသ့ၣ်တဖၣ်အံၤ, ဒီပုၢ်ဒီဝဲၢ်ခိၣ်နၢ်မိၢ်ပၢ်သရၣ်သမါလၢအဲၣ်ဒိးကနၣ်, အဲၣ်ဒိးမၤလိဘၣ်သးန့ၣ်ဒီး ယကဖးကန့ၢ်အီၤ, ဒီးအဝဲန့ၣ်ကွဲးလီၤဘၣ်သု comment, အဝဲန့ၣ် သုဖးဂ့ၤတဖးအံၤဒီး အဝဲယအဲၣ်ဒိးဒုးဖးနၢ်ဟူသုခဲလၢာ်န့ၣ်လီၤ. လံာ်တဘ့ၣ်ဒီးယကွၢ် ဝဲဒၣ်ထါဖံးထါထီၣ်ပှၢ် ထါလီၤဖး ထါဃ့အီၣ်မိၢ် ထါဃ့အီၣ်မုၣ်ကနီၤ, ထါဃ့အီၣ်မုၣ်ကနီၤဒီး လၢညါန့ၣ်ပမၤဘၣ်မးန့ၣ်, ထိၣ်လုၢ်ပှ့ၤလၢကစၢၢ်ချၢ, သးမ့ၢ်အိၣ်ပှ့ၤသဂၢၢ်ဆၢ. မ့ၢ်န့ၣ်ဒီး မုၣ်ကနီၤဖိန့ၣ်န့ၣ် ထံၣ်လဲၤလၢညါလဲၤမ့ၢ်သ့ ညါလဲၤလၢခံတနီၤလံ နာ်က့ ပမၤဘၣ်ခံဖျၢၣ် နာ်က့ ဖဲဒုးအိၣ်ဒီဒူၣ် ဘၣ်ဃးထါဃ့မုၣ်ကနီၤဖိသၣ်ခွါန့ၣ် အဃိန့ၣ်ဒီး တဟါညါဒ်ပကတဲအီၤကထဲန့ၣ်လီၤ. သးအိၣ်ဆၢဂ့ၤဆၢဝါက့ၤ မိၢ်ပၢ်ခိၣ်နၢ်သရၣ်သမါ သရၣ်သမါခဲလၢာ် လၢဟဲနုာ်လီၤဒီးဟ့ၣ်ဂံၢ်ဘါဒီးဒိကနၣ် ဟ့ၣ်ကူၣ်ဟ့ၣ်ဖး ဝံသးစူၤ သးပ့ၤနီၣ် share ဝဲဒၣ် ထါသ့ၣ်တဖၣ်အံၤအခီပညီဒီးပှၤတဂ့ၤ. အဃိန့ၣ်ဒီး မ့ၢ်ပတၢ်ဃ့ကညးဒီးပတၢ်ဆၢဂ့ၤဆၢဝါလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. လၢခံပကထံၣ်လိာ်က့ၤသးလၢကီၢ်သူလ့ၤ တၢ်သဘျ့နီၣ်ရံၣ်ယၤတဘ့ၣ်ဃီ ဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ.